Hello everyone, ဒီပုၢ်ဝဲၢ်ကိးဂၤဒဲး, ကျဲအီၣ်ပၠးသု coffee တခွါနီၤ, ပကမၤလၢ coffee press. One scoop မ့ၢ်အဲၣ်ဒိးအီၣ်လၢခါန့ၣ်, two scoop ပလီၤထံချီ. ပာ်အီၤတကၠိၢ်ဖိနီၤ, မ့ၢ်အီၣ်မ့ၢ် ready လီၤမး, မ့ၢ် ready မးဒီး press လီၤက့ၤအီၤနီၤ. Coffee press, I bought a new coffee press. ယပှ့ၤဝဲဒၣ်အသီမး ကွၢ် color ဂ့ၤမး. ပာ်တကၠိၢ်ဖိလီၤ နမ့ၢ် ready ဒီး press လီၤအီၣ်ဃဲနီၤ. အဝဲ coffee တခါအံၤနီၤ တမ့ၢ်ဝဲဒၣ်လၢအပတီၢ်ထီဘၣ်, အပတီၢ်ယိယိဖိလီၤ, classy လီၤနီၤ, classy roast. ဘၣ်ဆၣ်သနာ်က့န့ၣ် နၢမူဘၣ် coffee.